နၤလၢအဂ့ၤ တမူတကိး ပှၤကွၢ်တၢ်ကစီၣ်ဖိသ့ၣ်တဖၣ်ကိးဒံနီၢ်ဂၤဒဲး, အံၤတဘျီကဒီးနီၤ လၢယကဟဲတဲပၠးက့ၤသုတၢ်ကစီၣ်, ယဟံးန့ၢ်တၢ်ကစီၣ်န့ၣ်လၢ ไทยรัฐ ကဒီးလံနီၤ, ကွဲးဝဲဒၣ်ဖဲလါထီၣ် 1 သီ ဖဲအပူၤကွံာ် 1 သီ 8 2018 နီၤ, 1 8 2018, အဝဲန့ၣ်ဘၣ်ဃးဒီးတၢ်ကစီၣ်လၢပှၤကီၢ်ပယီၤဖိဒီမါဝၤခံဂၤ အလဲၤပှ့ၤဆဲးကနၤဘျီန့ၣ် အတၢ်ပိာ်ဝဲဒၣ်နီၣ်ဂံၢ် 1, ယိၤတဲဝဲဒၣ်လၢ ถูกรางวัลที่หนึ่ง ကွဲးဝဲဒၣ်တၢ်ကစီၣ်ခိၣ်တီဒ်အံၤ ပှၤကီၢ်ပယီၤဖိဒီမါဝၤခံဂၤ ဘၣ်ဆဲးကနၤနီၣ်ဂံၢ် 1 ဖဲအဝဲလဲၤ ဖဲအဝဲတၢ်ဆိၣ်ဂ့ၤ အသီခါ ဖဲအဝဲဒိးန့ၢ်ဘၣ် အဝဲလဲၤဃ့တၢ်ဆိၣ်ဂ့ၤနီၤ ဖဲသီခါဖၠါလၢအမံၤမ့ၢ်ဝဲဒၣ်လၢ วัดสว่างอารมณ์ တဲဝဲဒၣ်. တၢ်ကစီၣ်ခိၣ်တီကွဲးဝဲဒၣ်လၢကီၢ်ပယီၤဒီမါဝၤခံဂၤ ဘူၣ်ဂ့ၤလဲၤဘါသီခါဖဲ วัดสว่างอารมณ์ อำเภอนครชัยศรี တၢ်လီၢ်ကိးဝဲဒၣ် จังหวัดนครปฐม နီၤ, ဖဲဟဲက့ၤအခါန့ၣ် အဝဲပှ့ၤဝဲဆဲးကနၤတဘ့ၣ် နီၣ်ဂံၢ် 6 ဝး 2 လၢအမ့ၢ်ဝဲဒၣ်အနီၢ်ကစၢ်အစဲးကၢအနီၣ်ဂံၢ် န့ၢ်ဝဲဒၣ်စ့ ပိာ်ဝဲဒၣ်ခဲလၢာ်န့ၣ် 6 ကကွဲၢ်လၢစ့ယိၤန့ၣ်လီၤ. ဖးအါညါနီၤ, စံးဝဲလၢအလဲၤဟံးန့ၢ်စ့ဝံၤ ကမၤဘူၣ်တၢ်ဒီးကက့ၤအိၣ်လၢကီၢ်ပယီၤန့ၣ်လီၤ. အဝဲန့ၣ်အခိၣ်တီကွဲးဝဲဒၣ်ဒ်န့ၣ်, ဒီးတၢ်ကစီၣ်အဂ့ၢ်န့ၣ် ကွဲးဝဲဒၣ်ဒ်အံၤ, ဖဲလါထီၣ် 1 သီ ဖဲလါ August ထီၣ် 1 သီ 2018 ဖဲအပူၤကွံာ် ပှၤမၤတၢ်ကစီၣ်တဖၣ် နၢ်ဟူဝဲဒၣ်လၢပှၤထိဆဲးပိာ်တဂၤ လဲၤကွဲးနီၣ်ဝဲဒၣ်လၢပၢၤကီၢ်အရူ မ့ၢ်ပှၤကီၢ်ပယီၤဖိ နီၣ်ဂံၢ် လၢထိဝဲပိာ်န့ၣ် မ့ၢ်ဝဲဒၣ် 3866 ဝး 2 အကရူၢ် 57 ဒီး 29 ဝီတဝီ, ကွဲးဒၣ်လီၤတံၢ်မး ယိၤတဲဝဲဒၣ်လၢ ชุดที่ 57 งวดที่ 29 ကွဲးကဒီးဆူမဲာ်ညါ ပှၤမၤတၢ်ကစီၣ်ဖိလဲၤလူၤဝဲ လၢပၢၤကီၢ်ရူဘၣ်ဆၣ်နာ်က့ဒီးတထံၣ်ဝဲဒၣ်လၢၤဘၣ်, မ့ၢ်လၢပှၤခံဂၤဒီမါဝၤန့ၣ် က့ၤဆူအလီၢ်လံ. ဒီးအလီၢ်န့ၣ် ပှၤမၤတၢ်ကစီၣ်သ့ၣ်ညါက့ၤဝဲဒၣ်လၢ ခံဟံၣ်နီၣ်ဂံၢ် 20 009 หมู่ที่ 3 ตำบลขุนแก้ว อำเภอนครชัยศรี จังหวัดนครปฐม တဲဝဲ. ဒီးပှၤမၤတၢ်ကစီၣ်ဖိလဲၤလူၤဝဲဒၣ်လၢဟံၣ်အဝဲန့ၣ်, ဒီးဟံၣ်န့ၣ် မ့ၢ်ဟံၣ်ပျဲငါအိၣ်ဝဲဒၣ်တကထြၢ, ဒီးအခါအိၣ်ဝဲဒၣ်ခဲလၢာ်န့ၣ် အဖျၢၣ် 10, အိၣ်ဝဲဒၣ်အ room န့ၣ် အဖျၢၣ် 10, ပှၤမါဝၤခံဂၤအိၣ်ဝဲဒၣ်လၢ အိၣ်ဝဲဒၣ်ခွံကဆူးတကဆူး, ဝံၤဘျီန့ၣ် တဲဝဲဒၣ်ပှၤမၤတၢ်ကစီၣ်ဖိလဲၤဒိတကျိးဝဲဒၣ်ပဲတြီ လဲၤဒိတကျိးဝဲဒၣ်ကြဲးနီၤ, ဒီးထံၣ်ဝဲဒၣ်လၢတၢ်ဒီမါဝၤခံဂၤအိၣ်ဒီးအသကိးတဖၣ် ပှဲၤမးဒီးတၢ်မဲာ်မုာ်နါဆၢန့ၣ်လီၤ. ဒီးထံၣ်စ့ၢ်ကီးဝဲဒၣ်လၢစဲးကၢတဆိ လၢအနီၣ်ဂံၢ် 76 ဝး 2 นครปฐม အိၣ်ဝဲဒၣ်ဖဲအဟံၣ်မဲာ်ညါစ့ၢ်ကီးန့ၣ်လီၤ. ပှၤမၤတၢ်ကစီၣ်ဖိသံကွၢ်ဒီးသ့ၣ်ညါဝဲဒၣ်လၢ ပှၤပိာ်မုၣ်တဂၤန့ၣ် အမံၤဝဲဒၣ်လၢ Chin Ma Win, Chin Ma Win နီၤ, ဝံသးစူၤ Chin Ma Win အသးအိၣ်ဝဲဒၣ်အနံၣ် 30 မ့ၢ်ပှၤကီၢ်ပယီၤဖိ မၤတၢ်ဖဲတၢ်လီၢ်ကိးဝဲဒၣ်လၢ Mastic အတၢ်လီၢ်, ဒီးမ့ၢ်ဝဲဒၣ်ပှၤ โรงงานทอผ้า ပှၤမၤပံာ် ပှၤမၤတၢ်ကံးညာ်မတၤမတၤသ့ၣ်တဖၣ်အလီၢ်တဲဝဲ, ခံဂၤန့ၣ် တဲဝဲဒၣ်မ့ၢ်ပှၤ ခံဂၤတဲ ပှၤမၤတၢ်ကစီၣ်ဖိလၢအအိၣ်လၢဝ့ၢ်ပကူ တဲဝဲ အိၣ်ဘူးဒီးဝ့ၢ်တကူၣ်, ဟဲမၤတၢ်လၢယိၤကီၢ်န့ၣ် န့ၢ် 4 နံၣ်လံ, ခဲအံၤ ဟဲမၤတၢ်တူၢ်ငါ, ဒီးပှၤခံဂၤန့ၣ်တိၢ်လီၤအသး, ဒီးဖျီအသးန့ၢ် 2 နံၣ်လံ တဲဝဲ ဟဲတိၢ်လီၤသးယိၤကီၢ်လီၤနီၤ, တၢ်ဒီမါဝၤခံဂၤန့ၣ် အဖိတအိၣ်နီတဂၤဒံးဘၣ်. ခီဖျိလၢအသုဝဲသ့ၣ်တဖၣ်တဲဝဲဒၣ်လၢအမ့ၢ်ပှၤဖှီၣ်အဃိ ကမၤဆိပာ်စၢၤတၢ်ကကဲပှၤပျဲၢ်ဒီးဆှၢပာ်ဖှိၣ်ဆိကျိၣ်ဆိစ့ မနုၤမတၤဝံၤကွၢ်ထွဲဆိ အဖိလံၤဝံၤမးဒီးလၢခံန့ၣ် တဲဝဲဒၣ်လၢကီၢ်ကးကမၤဖိစ့ၢ်ကီးန့ၣ်လီၤ. ဒီးခံဂၤန့ၣ် ပာ်ဖျါထီၣ်စ့ၢ်ကီးဝဲဒၣ်လၢအပှ့ၤဆဲးဘၣ်အဂ့ၢ်အကျိၤတဲဝဲဒၣ်လၢ အပှ့ၤဆဲး ပှၤဟဲဆါဖှိၣ်တၢ်အလီၢ်လၢ ตลาดนัด နီၤ လဲၤပှ့ၤဝဲဒၣ်န့ၣ် အလဲၤပှ့ၤဆဲးကနါန့ၣ်လၢ ตลาดนัด အလီၢ်, တချုးပှ့ၤဝဲဒၣ်ဘၣ်န့ၣ် တဲဒၣ်ဖဲအဝဲလိၤလိာ်သးဒီးသီခါအမုၢ်နံၤဒိၣ်, ဒီးအဝဲဒၣ် လဲၤဒိးဝဲဒၣ်အစဲးကၢန့ၣ်လၢသီခါဖၠါ လၢဖၠါတဖျၢၣ်ဃီလၢကိးဝဲဒၣ်လၢ สว่างอารมณ์ န့ၣ်, ဒီမါဝၤခံဂၤန့ၣ် တဲဝဲဒၣ်လဲၤမၤဘူၣ်မၤတီၢ်တၢ်မနုၤမတၤဝံၤ, ဒီးလဲၤမၢသီခါဖးဒိၣ်ဆိၣ်ဂ့ၤဆိၣ်ဝါအီၤ, ဒီးမ့ၢ်ဝံၤဘျီန့ၣ်ဒီးအဝဲ ဟဲက့ၤဒိးဝဲဒၣ်အစဲးကၢန့ၣ် ဟဲက့ၤဟးဝဲဒၣ် ဟဲက့ၤပှ့ၤတၢ်မနုၤမတၤလၢကသူကသွဲဝဲဒၣ်အဂီၢ်, ဒီးအဝဲဒၣ်လဲၤထံၣ်ဝဲဒၣ်လၢပှၤဆါဆဲးကနါဖဲန့ၣ်အခါန့ၣ်ဒီး အဝဲဒၣ် လိၣ်ဘၣ်ဝဲဒၣ်နီၣ်ဂံၢ် 6 ဝး 2 လၢအလိၤလိာ်သးဒီးအစဲးကၢ ဒီးအတၢ်န့ၣ်အိၣ်စဲးဃဲးအိၣ်တ့ၢ်တဘ့ၣ်, အဃိသတးဒီး ပှၤဆါန့ၢ်အီၤ ပှၤမုၣ်ယိၤမုၣ်ပှၢ်ဆါတၢ်တဂၤန့ၣ် တၢ်ဟံးန့ၢ်အီၤ, ဒီးအဝဲဒၣ်ပှ့ၤဝဲဒၣ်ဆဲးကနါအနီၣ်ဂံၢ်ဝဲန့ၣ်လီၤ. ဒီးပှ့ၤဝဲဒၣ်ဝံၤဘျီန့ၣ် တဲဝဲဒၣ် တၢ်တနံၤန့ၣ် ဖဲတုၤလၢမ့ၢ်တုၤလၢဆဲးဟးထီၣ်ဘျီန့ၣ် တဲဝဲဒၣ် အဝဲပှၤကီၢ်ပယီၤဖိသ့ၣ်တဖၣ်န့ၣ် အါဒၣ်တၢ်တက့ၢ်လၢအပှ့ၤထံကနါ ပှ့ၤဆဲးဆူၣ်မး, အဃိသတးပှ့ၤဝဲဒၣ် လံာ်မၤကွၢ်လံာ်ထိၣ်ကွၢ် ဆဲးကနါန့ၣ် မ့ၢ်အတၢ်ဘၣ်တဘၣ်မးနီၤ, ယိၤကွဲးဒၣ်လၢ ใบตรวจ ใบตรวจ ဒီးအဝဲဒၣ် လဲၤဃ့လိဆိဝဲဒၣ်ပှၤလၢအပှ့ၤဝဲဒၣ်သ့ၣ်တဖၣ်တၢ်ဘျီန့ၣ် ဟဲက့ၤထိၣ်ဝဲဒၣ် ဒီးအကစၢ်အတၢ် ဒီးထံၣ်ဝဲဒၣ်လၢအတၢ်န့ၣ် ဘၣ်ဝဲဒၣ်လၢနီၣ်ဂံၢ်တၢန့ၣ်လီၤ. ယိၤတဲဒၣ်လၢ รางวัลที่หนึ่ง တပျၢ်ညါန့ၣ် တဲဝဲဒၣ်သူၣ်ခုသးခုမး ဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးဖဲန့ၣ်အခါန့ၣ် အသထ့န့ၣ် လဲၤကွဲအီၤ လၢကလဲၤမၤနီၣ်မၤဃါဃာ်လၢရူ လၢယိၤတဲဝဲဒၣ်လၢ ลงบันทึกประจำวัน အဒိဒ်သိးဒီး နမ့ၢ်တ ลงบันทึก ဘၣ်န့ၣ် ပှၤမ့ၢ်အီၣ်ဟုၣ်နတၢ်န့ၣ် ဘၣ်မတၤဒုးအဃိသတးလဲၣ် တၢ်မၤနီၣ်မၤဃါတအိၣ်ဘၣ်ထံၣ်ဧါ. ခီဖျိလၢတၢ်မၤနီၣ်မၤဃါတအိၣ်ဘၣ် ပှၤမ့ၢ်အီၣ်ဟုၣ်နဆဲးကနါတချုးလၢ နလဲၤထုးထီၣ်နစ့ဒံးဘၣ်အခါန့ၣ် ကဲထီၣ်ပှၤတၢ်လီၤ. အဃိသတးဒီးအသထ့န့ၣ် လဲၤကွဲအီၤလၢ လဲၤမၤနီၣ်မၤဃါဃာ် လၢယၤ နီၢ်မတၤတဂၤလီၤ နီၢ် ชินมาวิน နီၢ် ชินมาวิน ယပှ့ၤဆဲးကနါဝဲအံၤ ယပိာ်ဆဲးကနါဖဲနီၣ်ဂံၢ် မုၢ်နံၤမုၢ်သီဝဲန့ၣ်လီၤ. ဆဲးကနါနီၣ်ဂံၢ်ဝဲအံၤလီၤ. အသထ့န့ၣ် လဲၤမၤနီၣ်မၤဃါန့ၢ်အီၤဝံၤ လဲၤမၤနီၣ်မၤဃါန့ၢ်အီၤ ကနနၤကလၤန့ၣ်လီၤ. ဒီးပှၤမၤတၢ်ကစီၣ်ဖိသံကွၢ်ကဒီးအီၤ တဲဝဲဒၣ်သုကမၤတၢ်လၢကီၢ်ကၠီၣ်တဲၣ်ပူၤဒံးဧါ. ဒီးအဝဲခံဂၤန့ၣ် တဲဝဲဒၣ်လၢပတဲသကိးလီၤပသးဝံၤလံ လၢပက လၢခဲမုၢ်ဆ့ၣ်တနံၤ အခီပညီအတၢ်န့ၣ် ပှၤလဲၤသံကွၢ်အီၤ လါထီၣ်တသီ လါထီၣ်ခံသီန့ၣ် လါထီၣ်ခံသီန့ၣ် တဲဝဲဒၣ်ပကလဲၤထုးထီၣ်ပစ့ လၢပဘၣ်ဃုကကွဲၢ်အံၤန့ၣ် မ့ၢ်ဘျီန့ၣ်ဒီး ပကဟဲက့ၤမၤဘူၣ်မၤတၢ် မၤဘါတၢ်လၢသီခါဖၠၣ်တဖျၢၣ်ဃီလၢ ပလဲၤဘါတၢ်တချုးလၢပပှ့ၤဆဲးကနါဒံးဘၣ်န့ၣ် တဲဝဲဒၣ် วัดสว่างอารมณ์ န့ၣ်မး တဲဝဲဒၣ်သးကဟဲမၤဘူၣ်မၤဘါတၢ်ဖဲန့ၣ်ဝံၤဘျီန့ၣ်ဒီး သးကက့ၤဆူကီၢ်ပယီၤ တဲဝဲဒၣ်မ့ၢ်လၢ သးဟံၣ်သးဃီသနာ်က့ခဲခါအံၤန့ၣ် ထံၣ်လုာ်ဘၢတၢ်စ့ၢ်ကီးန့ၣ်လီၤ. အဝဲတဲဝဲဒၣ်ဒ်န့ၣ်မး တဲဝဲဒၣ်လၢထံၣ်လုာ်ဘၢတၢ်စ့ၢ်ကီး ဒီးဝံၤအလီၢ်ခံန့ၣ် တဲဝဲမ့ၢ်တုၤလၢသးက့ၤလၢကီၢ်ပယီၤဝံၤဘျီန့ၣ် တဲဝဲဒၣ်လၢသးကမၤသးဖိတထံၣ်ဃီလီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ် လၢပှၤကီၢ်ပယီၤဒီမါဝၤခံဂၤ ထိထံကနါ ထိဆဲးဘၣ်လၢယိၤကီၢ် လၢတၢ်လီၢ် นครปฐม န့ၣ်လီၤ. အဝဲအံၤန့ၣ်ဒီးမ့ၢ်တၢ်ကစီၣ်တခါ လၢအဲၣ်ဒိးဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ် ဒီးပှၤဒီမါဝၤခံဂၤန့ၣ် န့ၢ်ဝဲဒၣ်စ့ဃုကကွဲၢ်လၢစ့ယိၤ လဲလၢစ့ပယီၤဒုး ကန့ၢ်ဝဲဒၣ်တဘျုးဘၣ်က့ၤ သူဝဲဒၣ်မ့ၢ်သ့ဒုးမၤတၢ်ကန့ၢ်တဘျုးမျိုးညါ အဃိသတးဒီးအဝဲအံၤန့ၣ် မ့ၢ်တၢ်ကစီၣ်လၢတဟါညါအံၤ လၢအဲၣ်ဒိးဟဲဒုးသ့ၣ်ညါ ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးလီၤ.